ဟါလၢအဂ့ၤ ဟါလၢအဂ့ၤတဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, စံးဘျုးဒီပုၢ်ဝဲၢ်ဒိၣ်အါလၢ ဟ့ၣ်ဂံၢ်ဟ့ၣ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးန့ၣ်လီၤ. တၢ်ကစီၣ်လၢ ข่าวสด တနံၤညါပာ်လီၤဝဲဒၣ် အဝဲဒၣ် ကွဲးဝဲဒၣ်ဒုးပလီၢ်ဆဲ လၢအဆါတၢ်သ့ၣ်တဖၣ်နီၤ, ဒုးပလီၢ်ဆဲလၢအဆါတၢ်သ့ၣ်တဖၣ် ဒီးပှၤလၢအဒိးန့ၢ်ပဒိၣ်အတၢ်မၤစၢၤ တဂၤတဝၢ် plus ခိလၢ ครึ่ง plus တခါအံၤ ပှ့ၤတၢ်မတၤဒုတန့ၢ်ဘၣ်လဲၣ်, ဒီးပှ့ၤတၢ်မတၤဒုန့ၢ်လဲၣ်. မ့ၢ်မၤကမၣ်တၢ်သိၣ်တၢ်သီတၢ်ဘျၢန့ၣ် တဲဝဲဒၣ် တၢ်ကမၣ်ဒိၣ်မး ကဘၣ်တၢ်ဖီၣ်ဒီးထၢနုာ်လၢဃိာ်ပူၤ ဒီးအီၣ်လီးအီၤန့ၣ်လီၤ. တၢ်ဂ့ၢ်တခါအံၤ ယက့ၤထီၣ်မဟါလၢကစၢၢ်ခိၣ် လၢယမံၤပှၢ်ဟံၣ်န့ၣ် ပှၤစးယၤအိၣ်တဂၤခံဂၤ, တဲယၤရၣ်မးနသ့ၣ်ညါက့ၤ ဘၣ်မၤဒ်လဲၣ်တၢ်ဂ့ၢ်တခါအံၤ, ယတဲဒီး နတလူၤဖးတၢ်ကစီၣ် တမ့ၢ်ပှၤတအၢနၢ်ကၢ်ကီၢ်က့ဘၣ်ဒီး phone အိၣ်ဒီး နလူၤဆီၣ်လီၤနဃု, ဒီးတဲဘၣ်လဲၤမၤလၢမတၤတဂၤဆဲးလီၤ. ယတဲအီၤဆဲးဖးဒိၣ်ကိးဖျၢၣ်ဒဲးန့ၣ် အဝဲသ့ၣ်လဲၤဃ့တၢ်ခွဲးတၢ်ယာ်လၢပဒိၣ်, နသ့ၣ်ညါလီၤ နဲဒၣ် app ကဘၣ်အိၣ်လၢန phone ပူၤလၢစ့ထၢၣ်အ app န့ၣ်ဒီး နမၤန့ၣ်လီၤ. သနာ်က့ ပှၤတဟ့ၣ်နၤလၢစ့ဘၣ်, ပှၤမၢနပှ့ၤအီၤလၢတၢ်အီၣ်, ဒီးပှၤတီၢ်က့ၤနၤလၢစ့တန့ၢ်စ့ၢ်ကီးဘၣ်. နလဲၤနုာ်ဃီၤကွၢ်ဒီးနစးဆဲးကစၢ်န့ၣ် ဆဲးကစၢ်ကစ့ပၠးနၤ, ယဲဒၣ်ဒုးတမ့ၢ်ပှၤဆါတၢ်ဘၣ်ယဒီး မ့ၢ်လၢတၢ်ကစီၣ်ဒုးယဒုးနၢ်ပၢၢ်သ့ၣ်ညါကဒါယဲၢ်မး, မ့ၢ်ဒီပုၢ်ဝဲၢ်ကွၢ်အကွၢ်စၢ် အိၣ်လၢယိၤကီၢ်ကစၢၢ်ခိၣ်ယတီ internet မ့ၢ်အိၣ်နမ့ၢ်ကွၢ်ဒီးနကနၢ်ပၢၢ်အါထီၣ်မး ယတဲအီၤန့ၣ်မးနီၤ. အဃိသတးန့ၣ် တၢ်ကစီၣ်တခါအံၤနီၤ ဖဲသီ 31 နံၤညါအံၤနီၤ 2025 ပှၤအမံၤလၢနီၢ် Irene Phanrit အဝဲဒၣ်မ့ၢ်ဝဲဒၣ်ပှၤကတိၤစဲဒၣ်လၢပဒိၣ်ကီၢ်ခိၣ် အခၢၣ်စးမး လၢဘျီၣ်ဒိၣ်အပူၤ, ဒီးအဝဲဒၣ်တဲဝဲဘၣ်ဃးလၢတၢ်မၤစၢၤတဂၤတဝၢ် plus လၢပဒိၣ်ဟ့ၣ်ဝဲတခါအံၤန့ၣ် အိၣ်ဝဲဒီးတၢ်ပညိၣ်ကွၢ်စိနီၤ လၢကမၤစၢၤဝဲဒၣ် တၢ်သူတၢ်စွဲလၢဟံၣ်ပူၤဃီပူၤလၢအဘၣ်ဃး ကၠီၣ်တဲၣ်သူတၢ်ကတိၤကိးဝဲ ค่าครองชีพ ค่าครองชีพ ခီပညီတၢ်လုၢ်အီၣ်ဟံၣ်ဖိဃီဖိသ့ၣ်တဖၣ်နီၤ ဒ်သိးလၢ ကမၤလီၤမၢ်ကွံာ်ဝဲတၢ်ကီတၢ်ခဲလၢတၢ်ထီၣ်ဒ့ၣ်ထီၣ်ကမၣ်လၢတၢ်ဟံးလိဟံးကွံာ်အီၣ်တၢ်သ့ၣ်တဖၣ် အဃိသတးန့ၣ် မ့ၢ်ဘၣ်ဃးလၢ ကကဲထီၣ်က့ၤဝဲကျိၣ်စ့လၢအအိၣ်လၢနဃုန့ၢ်သ့ၣ်တဖၣ်ဒီး ကကဲထီၣ်က့ၤဝဲ နဖိကၠိလဲ နဖိအလံာ်ပှ့ၤလဲပှ့ၤတၢ်ကူတၢ်သိးပှ့ၤ မ့မ့ၢ်လၢ စ့တခါအံၤနကသူအီၤလၢနကပှ့ၤန့ၢ်နဖိအကူအသိးအလံာ်အလဲၢ်နမၤသ့စ့ၢ်ကီးန့ၣ်လီၤ. မ့တမ့ၢ်ဘၣ်လၢဃုာ်ဒီး ကၠီၣ်တဲၣ်သူတၢ်ကတိၤ วัตถุดิบเพื่อการเกษตร နီၤ တၢ်ဖိတၢ်လံၤ အဝဲပှ့ၤအကသံၣ်ကပၢ်လၢနကလဲၤ တၢ်ချံတၢ်သၣ်အဝဲန့ၣ်န့ၣ်ကဒီးနီၤ ဒီးပဒိၣ်အတၢ်မၤတခါအံၤ ဒ်သိးဝဲဒၣ်လၢ ကိးဝဲဒၣ် ร้านค้าธงฟ้า ราคาประหยัด နီၤ အဝဲဒၣ်အံၤန့ၣ် အပှ့ၤတဒိၣ်ဘၣ် တဲဝဲဒၣ်နီၤ ပှၤဆါတၢ်သ့ၣ်တဖၣ်ကဘၣ်ဆါဝဲဒၣ်လၢအပှ့ၤဒ်အကၢအကဲအသိး ဒ်သိးပဒိၣ်ပာ်ပနီၣ်ဝဲဒၣ် ဒ်သိးပှၤပှ့ၤအီၣ်ဝဲကန့ၢ်နီၤ ဒီးမုၢ်ကျိၤဝဲၤကွာ်အပဒိၣ်န့ၣ် ပာ်ပနီၣ်ဝဲတၢ်လုၢ်တၢ်ပှ့ၤသ့ၣ်တဖၣ်နီၤ ဒီးပာ်ပနီၣ်စ့ၢ်ကီးပှၤလၢ ပှၤထံဖိကီၢ်ဖိသ့ၣ်တဖၣ်လၢပှ့ၤမတၤဒုတန့ၢ်ဘၣ်လဲၣ် လီၤမတၤဒုတန့ၢ်ဘၣ်လဲၣ်န့ၣ် အိၣ်ဖျါဝဲဖဲအံၤ, ဒီးပှၤလၢအလုၢ်သ့ၣ်ခါပတာ်တၢ်သိၣ်တၢ်သီတၢ်ဘျၢ ပှၤလၢအဒိးန့ၢ်ဘၣ်တၢ်ခွဲးတၢ်ယာ် လၢပဒိၣ်တခါအံၤမ့ၢ်ဂ့ၤ, ဒီးပှၤလၢအဆါတၢ်သ့ၣ်တဖၣ်မ့ၢ်ဂ့ၤ, မ့ၢ်မၤကမၣ်တၢ်သိၣ်တၢ်သီန့ၣ် အတၢ်ကမၣ်ကအိၣ်ဝဲဒၣ်ခံခီယၢ်ပၤလၢာ်န့ၣ်လီၤ. တၢ်ကစီၣ်န့ၣ်စံးဝဲဒ်န့ၣ်. တၢ်လၢနလဲအီၣ်ဒီးနစ့တခါအံၤတန့ၢ်ဘၣ်, ပကတဲမးလၢလဲ ပှ့ၤအီၣ်ဒီးသ့, ပှၤထၢလီၤန့ၢ်နၤလၢ တဂၤတဝၢ် အဒိတနံၤခံပီၢ်ဒီး နဲနစ့လၢန bank account ပူၤလၢန phone ပူၤန့ၣ် အကဘၣ်အိၣ်ဝဲဒၣ်ခံပီၢ်က့ၤ, ပဒိၣ်ဟ့ၣ်နၤခံပီၢ် ကဘၣ်အိၣ်ဃာ်ဝဲခံပီၢ်မးမး, တနံၤန့ၣ်ကဘၣ်သူခံပီၢ်, ကိးမုၢ်နံၤဒဲးတုၤလၢနစ့ 24,000 ပီၢ်လၢာ် တုၤလၢနစ့ 24,000 ပီၢ်မ့ၢ်လၢာ်ဒီး အဝဲဒၣ်န့ၣ် အခီပညီနတၢ်မၤစၢၤလၢပဒိၣ်ခါပတုၤဝဲန့ၣ်, မ့မ့ၢ်လၢပှၤသူအီၣ် บัตรสวัสดิการ တခါန့ၣ် အဝဲကန့ၢ်ဝဲတပျၢ်နၢ်ဃီလီၤ 20,000, ကန့ၣ်လီၤဆီလိာ်သးနီၤ. အဃိသတးန့ၣ် တၢ်လၢပှ့ၤတန့ၢ်ဘၣ် ပဒိၣ်တြီဝဲဒီးထံကီၢ်တၢ်ဘျၢပာ်ပနီၣ်ဝဲဒၣ်လၢတြီဝဲဒၣ်န့ၣ် တဲဝဲဒၣ် တၢ်န့ၣ်ပှ့ၤထံကနါတန့ၢ်ဘၣ်, မ့ၢ်ပှ့ၤထံကနါတၢ်ကမၣ်အိၣ် ပှ့ၤအီၣ်သံး ပှ့ၤအီၣ်ဘံယၤ ပှ့ၤအီၣ်တၢ်မူၤတၢ်စွဲလၢအအိၣ်ဒီး แอลกอฮอล์ ကိးမံၤဒဲးတန့ၢ်ဘၣ်. ပှၤမ့ၢ်ဆါန့ၢ်နၤန့ၣ် အဝဲန့ၣ်ဆဲးကစၢ်ဒီးတၢ်ကမၣ်အိၣ်နၤဒီးတၢ်ကမၣ်ကအိၣ်ဝဲဒၣ်. ပှ့ၤအီၣ်မီၤထူတန့ၢ်ဘၣ်, တၤကျိၣ်တၤစ့တန့ၢ်ဘၣ်, အခီပညီဒိဖဲ ပှ့ၤဆိ တၢ်တမံၤမံၤလၢဘၣ်ဃးတၢ်တၤကျိၣ်တၤစ့ တန့ၢ်ဘၣ်, ဒီး နကဟံးန့ၢ်လၢဆဲပူၤ ဟ့ၣ်လီၤယၤလၢစ့ယဲၢ် ယကစၢ်က့ၤပှ့ၤအီၣ်တၢ်အံၤ, မ့မ့ၢ်တပီၢ်န့ၣ် ယကဟ့ၣ်နၤ 20 ဧါ, 50 ဧါ, ဟ့ၣ်က့ၤယၤနီတပီၢ် 50 လၢစ့န့ၣ် တန့ၢ်စ့ၢ်ကီးဘၣ်. နကဘၣ်ဟံးအီၣ်တၢ်အီၣ် ပှ့ၤအီၣ်တၢ်အီၣ်လၢပှၤဆဲပူၤ လၢနအဲၣ်ဒိးအီၣ်ဘုဘ့ၣ်ဘုသးဒ်န့ၣ် ညၣ်ဒၢအသိအန့ၣ် တၢ်တနံၤခံပီၢ်ဒီး ကန့ၢ်တၢ်အါစ့ၢ်ဘၣ်နီၤ. ဖဲအီၣ်တနံၤဂီၢ်ဒီးကူၣ်မးဒွးဝဲဒ်န့ၣ် မ့ၢ်ပှ့ၤအီၣ်တၢ်အီၣ်တၢ်အီဒီးဟံၣ်ဖိဃီဖိန့ၣ် ဒီးနကလီၤဆိနကမၢ်ဒီးတန့ၢ်စ့ၢ်ဘၣ်. ယကမၢ်အိၣ်လၢဆဲတဖျၢၣ်ပူၤလီၤ. ယကမၢ်အိၣ်မနၤ ယဲၢ်ပီၢ်ဧါ မ့တမ့ၢ်ခံပီၢ်ဧါ, ဘၣ်ပူၤလီၤတၢ်တခါအံၤန့ၣ် ယန့ၢ်ဘၣ်တနံၤခံပီၢ် ယကလီၤလၢညီကမၢ် တန့ၢ်စ့ၢ်ကီးဘၣ်. ကဘၣ်အိၣ်ဒီးတၢ်ဆူးနီၣ်ကွဲးနီၣ်လီၤတံၢ်လီၤဆဲး, ပဒိၣ်အဲၣ်ဒိးဝဲဒၣ်လၢ ပကသူအီၣ်စ့တခါအံၤန့ၣ် လၢပတၢ်အိၣ်မူတနံၤဂီၢ်တနံၤဂီၢ်ဒီးစ့န့ၣ် ကစံၣ်တရံးဒၣ်ဝဲဒ်န့ၣ်, ကတဲနၢ်ပၢၢ်အါထီၣ်တၢ်အဝဲတၢ်ကစီၣ်တခါလီၤဒီးဘၣ်တဲတစဲးဖိနီၤ. ဒီးလၢ ခဲလၢာ်ခဲဆ့န့ၣ် တဲဝဲဒၣ်ပှၤလၢအဆါတၢ်သ့ၣ်တဖၣ်န့ၣ် တဘၣ်ဃ့ကဒါက့ၤစ့တီၣ်ဘၣ်. အညီ ဆါန့ၢ်နၤတၢ်တခါအံၤ ဃ့ကနၤလၢစ့, ဃ့ကနၤကမၢ် အတန့ၢ်စ့ၢ်ကီးဘၣ်နီၤ. ဒီးတၢ်ကဲဘျုးကဲဖှိၣ်လၢကါဃၢၤခဲလၢာ်ခဲဆ့တန့ၢ်စ့ၢ်ကီးဘၣ် တဲဝဲဒၣ်. တၢ်ဂ့ၢ်တခါအံၤ ဘၣ်ဃးလၢတၢ်ဆါတၢ် ဘၣ်ဃးလၢ delivery บริการส่งถึงที่နီၤ လဲၤဆှၢတုၤလၢအလီၢ် တကျိၤဂ့ၤတကျိၤဂ့ၤန့ၣ် တန့ၢ်စ့ၢ်ကီးဘၣ်လၢကမၤလၢ project တခါပူၤ တဲဝဲဒၣ်. ဒီးမ့ၢ်ဝဲဒၣ်တၢ်ဟဲကတိၤစဲဒုးနၢ်ပၢၢ်ဝဲထံဖိကီၢ်ဖိသ့ၣ်တဖၣ်တနံၤညါအံၤ ဘၣ်တၢ်သူအီၣ်ဝဲစ့တဂၤတဝၢ် plus န့ၣ် ခံသီတသီလံ. ပှၤလၢကစၢၢ်ခိၣ်သူဝဲတနီၤလံ. ခိၣ်နူာ်ချ့မး လူၤပိာ်ထွဲတၢ်ကစီၣ်မ့ၢ်ချ့တဒူၣ်န့ၣ် အဝဲသူအီၣ်ဘၣ်ဝဲလီၤ. ဒ်သိးယတဲန့ၣ် အကတၢၢ်န့ၣ် အဝဲဒၣ် 11 သီ လါ November နမ့ၢ်တသူဘၣ်န့ၣ် ပဒိၣ်ကထုးက့ၤစ့လၢကၠီ နမ့ၢ်စးထီၣ်သူတသီန့ၣ် နကဘၣ်သူကိးမုၢ်နံၤဒဲး တုၤလၢနစ့ 24,000 ပီၢ်လၢာ် ဒီး ပဒိၣ်အပှၤကတိၤစဲတၢ်န့ၣ် တဲဝဲဒၣ်ဒုးပလီၢ်စ့ၢ်ကီးပှၤထံဖိကီၢ်ဖိလၢသူအီၣ်ဝဲဒၣ်တဂၤတဝၢ် plus တခါအံၤ န့ၢ်တၢ်ခွဲးတၢ်ယာ်အံၤ နကက့ၤဆါန့ၢ်ဝဲဒၣ် တၢ်ခွဲးတၢ်ယာ်ဆူပှၤကါဃၢၤဒီးတန့ၢ်စ့ၢ်ကီးဘၣ် တဲဝဲဒၣ်နီၤ. ယကဟ့ၣ်နၤန့ၣ် ယဆါန့ၢ်နၤ ကန့ၣ်ဒီးတန့ၢ်စ့ၢ်ကီးဘၣ်. ဒီးနလဲၤဃ့တၢ်ခွဲးတၢ်ယာ် နဆါတၢ် နလဲၤဃ့တၢ်ခွဲးတၢ်ယာ်လၢပဒိၣ် ဝံၤဘျီနဟဲက့ၤဟ့ၣ်ကဒီး ဆဲလၢကါဃၢၤတဖျၢၣ် အဝဲန့ၣ်မ့ၢ်တၢ်မၤကမၣ်စ့ၢ်ကီးထံကီၢ်တၢ်သိၣ်တၢ်သီတၢ်ဘျၢန့ၣ်လီၤ. စံးဝဲဒၣ်ဒ်န့ၣ် တဲဝဲဒၣ်တၢ်မၤဝဲန့ၣ် ကလဲၤသးလၢတၢ်လံၣ်တၢ်လီ ကမၣ်ဝဲထံကီၢ်တၢ်ဘျၢ နီၣ်ဂံၢ် 3 4 1 တိၤတစွၤ 3 4 2 ဘၣ်ဃးလၢအါယါ အဝဲန့ၣ်နကဘၣ်အိၣ်ဝဲဒၣ်လၢဃိာ်ပူၤန့ၣ် 3 နံၣ် ပှၤကအီၣ်လီၤနၤ 600,000 မ့တမ့ၢ်ဘၣ် အီၣ်လီၤယဲ ဆူလီၤနၤလၢ ဃိာ်ပူၤက့ၤ ဒီးထုးကွံာ်နတၢ်ခွဲးတၢ်ယာ်ခဲလၢာ်ခဲဆ့ လၢပဒိၣ်အတၢ်မၤစၢၤခါဆူညါသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. အဝဲဒၣ်ကတိၤဝဲဒ်အံၤ, သနာ်က့ တၢ်ပှၤထံဖိကီၢ်ဖိအခိၣ်နူာ်အမၤဝဲသ့တဘျုးမံၤ ကွၢ်မၤမ့ၢ်သ့မ့ၢ်တကဲထီၣ်တၢ်ကီတၢ်ခဲဘၣ်ဝံၤလီၤ. သနာ်က့ပဒိၣ်တၢ်သိၣ်တၢ်သီတၢ်ဘျၢတြီဝဲဒၣ်မး အဂ့ၤကတၢၢ်လၢပှ့ၤအီၣ်ဂုာ်ဟံၣ်ဖိဃီဖိ ပှ့ၤအီၣ်နကစၢ်တၢ်လုၢ်လၢအီၣ်သးသမူတနံၤဂီၢ်တနံၤဂီၢ်, အဝဲမ့ၢ်တၢ်လၢအဂ့ၤနီၣ်ဒံး ကီၢ်ပယီၤ ဒုးအါထီၣ်ဝဲဒၣ်ပှၤ အတၢ်ဒိးလဲမကီၢ်ဖဲတၢ်ကစီၣ်လၢအပူၤကွံာ်တခါယတဲဒံး, ထံကီၢ်ကါဃၢၤ လၢလဲၤထီၣ်လဲၤထီန့ၣ် အဝဲသ့ၣ်မၤဝဲဒၣ် လၢတၢ်ဟ့ၣ် ထီဘိတဘိယူၢ်ဃီ ဘၣ်ဆၣ်သနာ်က့ ကီၢ်ကၠီၣ်တဲၣ်န့ၣ် အဝဲမၤဖုးဝဲပူၤဘျီပူၤဘျီ, ဘၣ်မတၤဒ်လၢမၤဖုးပူၤဘျီပူၤဘျီလဲၣ်, တၢ်ဘူၣ်ထီၣ်လၢအထၢမကလၢာ်, အဝဲထုးန့ၢ်ပှၤကမျၢၢ်ဖိအသး ဒ်သိးလၢ မ့ၢ်လီၤတပြၢဒီးခိၣ်နၢ်ခါဆူညါန့ၣ် ကဘၣ်တၢ်ကွၢ်စိထံၣ်စိကွၢ်ဖျါအီၤ, ဒီးပှၤကအဲၣ်ဘၣ်အီၤက့ၤ, အဝဲန့ၣ်မ့ၢ်တၢ်တိာ်ကျဲၤသ့ၣ်တဖၣ်န့ၣ် အတခီလီၤနီတမံၤဘၣ်. တမ့ၢ်အကစၢ်စ့စ့ၢ်ကီးဘၣ်, မ့ၢ်ထံဖိကီၢ်ဖိအစ့, တၢ်ခိတၢ်သွဲအစ့လၢအဟ့ၣ်က့ၤပှၤ, ဟ့ၣ်မၤစၢၤက့ၤ ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ အိၣ်ဆူၣ်အိၣ်ချ့ တၢ်ထံတၢ်တီအယွၤ ဒီးတၢ်ထံတၢ်တီလၢမူဒီလၢဒီပုၢ်ဝဲၢ်ကၠူနၤသ့ၣ်တဖၣ် ကအံးလီၤကွၢ်လီၤ ဒီးကဟုကယာ် ကအိၣ်ဘံၣ်အိၣ်ဘၢဒီပုၢ်ဝဲၢ်ကိးဂၤဒဲး ကဆိၣ်ဂ့ၤဆိၣ်ဝါ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.